Good morning everyone. ပဟဲလၢလီၤပှၤဖးယံာ်လံနီၤ, မံတၢ်တနၢၤဂ့ၤဆၢထၢၣ်ဝဲ Facebook အတၢ်ဆူးတၢ်ဆါမး, မၤဒီး ကၠီမတၤလၢ ကရရဒီးနီၢ်ဖီလာ်ခံဂၤန့ၣ်, ဟဲနုာ်လီၤကွၢ် ဟဲနုာ်လီၤကွၢ် မ့ၢ်ဘၣ်သးကဲတၢ်စဲးဖိ, စနိလီၤဘၣ်အါကၢၢ်အံၤ, တၢ်မၤ စနိလၢအမၤတၢ်တနံၤ, အဘၣ် တစဲးဖိတစဲးဖိဒ်လီၤ, ဟဲနုာ်လီၤကွၢ် ဟဲနုာ်လီၤကွၢ် ဟဲနုာ်လီၤကွၢ်ဒၣ်သးဝံၤ, ဘၣ်ဟဲတဲဘၣ်သးဟဲလီၤတဲဒၣ်ပှၤကညီလၢအအိၣ်လၢယိၤကီၢ်, လၢအမူအဒါဒီးအဘျုးအဖှိၣ်တအိၣ်ဘၣ်န့ၣ် တစဲးဖိမး, နတဲဒၣ်ဒီးယကနၣ်ဒီး အဘျုးအဖှိၣ်တအိၣ်စ့ၢ်ဘၣ်. တဲလဲၤလီၤတဲပူၤန့ၣ်တဲ ပှၤတဂၤဝဲန့ၣ် ယကဆီတလဲန့ၢ်အမံၤလၢ တဒိစၢ်မးဝဲန့ၣ်, ယိၤတဲလၢခီၣ်ထးမး, ပဟးလံၣ်ဟးလီတၢ်န့ၣ်, ဟးတဲလၢပညါဟးလံၣ်ဟးလီတၢ်န့ၣ် တဲလၢခံကစၢ်သးလီၤ, တဲလၢခံကစၢ်ခလံမိၢ်လီၤ. ဟဲနုာ်လီၤကွၢ် ဟဲနုာ်လီၤကွၢ်လၢ တၢ်သးက့ၤပှၤလၢလီၤဒီး လၢ အိၣ်လၢအမဲရကၤကီၢ်ဒီး စနူစနိလီၤတၢ်ခုဒီး one two three ဒီးပှၤယံၤထီၣ်က့ၤန့ၣ် မံၤဒီး ဘၣ်သးဟဲတဲတၢ်ကတိၤဖုၣ်ဖုၣ်ဖိလီၤ. တချုးလၢနဟးတဲလီၤပှၤဂၤဘၣ်န့ၣ် မံတၢ်စူၤလီၤ. နဒံၣ်နဖိန့ၣ် တၢ်အီၣ်တၢ်အီမးလၢကအီၣ်န့ၣ်မ့ၢ်တအိၣ်ဘၣ်. က့ၤဂုာ်ကျဲးစၢးကွၢ်က့ၤလၢ နဒံၣ်နဖိန့ၣ် န့ၢ်လီၤသးဒီးယိၤမုၣ်တဂၤဒီး ဆဝါတဘီဒီး တဲဒၣ်လၢအမူအဒါအိၣ်လၢယိၤကီၢ်, လၢယိၤကီၢ်ဖဲလဲၣ်. တၢ်အမူအဒါတၢ်တအိၣ်လၢယိၤကီၢ်နီတမံၤ တမၤတၢ်လၢရူၢ်လၢတ့ၢ်နီတမံၤဘၣ်. အမၤတၢ်ဖဲဘါဘီၣ် အဖၢစိၣ်ဖုန့ၣ် ဖီတၢ်ဖးလီၢ်မး เป็นลูกจ้างเขา เข้าใจปะ มันไม่ใช่เป็นเจ้าหนุ่มเจ้านาย มันไม่มีหน้าที่อะไรเลย အဟံၣ်ခီန့ၣ်အိၣ်ဖဲမဲၢ်စလံ, အကဲဝဲဒၣ်ခီၣ်ထးမး, ပှၤဟးဃ့အီၣ်ပှၤတၢ်, တုၤလၢပှၤသးပှၢ်မ့ၢ်ဟးဃ့အီၣ်ဝဲ, ပှၤသးပှၢ်အိၣ်လၢကီၢ်ချၢန့ၣ်ဟးဃ့အီၣ်ဝဲက့ၤ, အတၢ်ကတိၤလၢဟဲတဲဝဲပှၤလံၣ်အီၣ်လီအီၣ်တၢ်န့ၣ်န့ၣ် တဲလီၤက့ၤကစၢ်သးလီၤမးဝဲန့ၣ်, အအိၣ်လၢကၢ်ဒဲး, အမံၤလၢယိၤကျိာ်န့ၣ် ခံစနါ, ခံစနါန့ၣ်, အပၢ်န့ၣ် ဆါဟံၣ်ဝံၤအီၣ်ဘီအီဘီ, အဖိခွါကဟးမၤအါထီၣ်တၢ်ဒဲးဘးမး, ဒီးအဝဲဒၣ်နီၢ် အတဂ့ၤအမူအဒါထိၣ်တၢ်နီတမံၤ, ဟးတဲလီၤလဲၤလီၤ, ဘၣ်မနုၤလဲၣ်ညါ, KTLA လဲၤမၤအဝဲသ့ၣ်ဘၣ်, ဆိကမိၣ်ညီကဖးဆါညါ, KTLA အတၢ်ဂဲၤဆၢထၢၣ်တၢ်န့ၣ် ကဘၣ်ဒိအဝဲသ့ၣ်သူၣ်သးဖးဆါညါ, ကဂုာ်ကျဲးစၢးမၤဝဲလၢလီၤပှီၢ်, အဝဲသ့ၣ်ကထံၣ်ဝဲဒၣ်ပှၤမၤတၢ်လဲၤထီၣ်လဲၤထီန့ၣ် ထံၣ်ဝဲတသ့ဘၣ်မး, ပှၤအိးထီၣ်ပှၤမၤတၢ်ကီၢ်သူလ့ၤ ID န့ၣ် ဃုဘၣ်အဝဲသ့ၣ်အခိၣ်သးဃံယါလဲၣ်ထံ, လၢအဝဲသ့ၣ်အကျိၣ်အစ့ယါလဲၣ်, တဲဝဲဒၣ်မ့ၢ်ပှၤဟဲကဲခွးလၢအအိၣ် အကဆဲးကွၢ်န့ၢ်ဝဲ, เหี้ย มึงมีอะไร กูจะถามมึงนะ ไอ้กี้ มึงมีอะไร มึงก็เมียมึงอะ หล่อหลวงทั้งนั้นแหละ มึงอย่าให้กูเชื่อนะ အဝဲ တဲလီၤတၢ်ဘီန့ၣ် အမၤဒုးဒၣ်အမါလၢခံဂၤန့ၣ် ထီၣ်ဖိခံဂၤ, တကွၢ်ဝဲနီတဘျီအဖိခံဂၤန့ၣ်ဝံၤ, အတဲဟးတဲလီၤတၢ်ကွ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 ၢ်, အဖိခံဂၤန့ၣ် တလုၢ်အီၤဝဲနီတခီ, အိၣ်လၢကၠနဘူရံတဂၤဒီးအဖိန့ၣ် အဖိသၢဂၤ, အပိာ်မုၣ်သၢဂၤလီၤလီၤ. တဲလီၤတၢ်ညါန့ၣ် ခးပှဲၤလံ ပှၤတကနၣ်သုတၢ်ဘၣ် နနီၢ်ဖီလာ် နတဲဒီးနတဲ, တဲတဲ နသုခံဂၤန့ၣ် ခံပူတဆူဃီလီၤ. နဝဲ, သုခံဂၤန့ၣ်, ယဲ, တဘၣ်ဃးဒီးယနီတမံၤဘၣ်, ဘၣ်ဆၣ်သနာ်က့န့ၣ် နသုဟဲတဲန့ၣ်, မ့ၢ်အအါတလၢ ပှၤတဲဒၣ်, ထွံၣ်, တၢ်အံၤအါန့ၣ်ထွံၣ်တအီၣ်ဘၣ်န့ၣ်, တၢ်အံၤအါန့ၣ်ထွံၣ်တအီၣ်ဘၣ်, ပှၤမၤကီၢ်သူလ့ၤခိၣ်ဂီၤ လဲၤဘၣ်ဆဲးဒၣ်ဝဲသ့ၣ်, ဃၢဘၣ်ဝဲသ့ၣ်အခိၣ်သးဃံ ဖုဖုန့ၣ်ဒၣ်မ့ၢ်, အမူအဒါတအိၣ်ဘၣ်, နမူနဒါအိၣ်မနုၤလဲၣ်, နလီၢ်နလၤအိၣ်မနုၤလဲၣ်, နတဲအီၤဘၣ်ညါန့ၣ် နလီၢ်နလၤအိၣ်မနုၤလဲၣ်, ပှၤလၢအဟးတဲဒၣ်ပျီပျီပျီ နလဲလီၤကိးနံၤဒဲး နက့ၤဖဲလဲၣ်ဖဲလဲၣ် နလဲလီၤ နလဲလီၤ, ပှၤလၢအကမၤတၢ်နီတမံၤ ပှၤတဟးလဲလီၤယကန့ၣ်ဘၣ်, အိၣ်ဒံး အိၣ်က့ၣ် ကၠိန့ၣ်, အတဲဒၣ်န့ၣ်, န, လၢနဟံၣ်လၢမဲၢ်စလံန့ၣ်, လၢညါန့ၣ်ဘၣ်, ဘှီက့ၤနၤလၢနဟံၣ်ဝဲန့ၣ်, ပှၤဒ်သိးနၤဒီး နီၢ်ဖီလာ်န့ၣ်နၤ, သုဟးတဲလီၤတၢ်ယဲန့ၣ်, ပှၤဒ်သိးနၤန့ၣ် ကသံၣ်ကစၢ်, လီၤဘၣ်ထီ, အီယၤမါ, လီၤဘၣ်ထီလၢညါန့ၣ်, လီၤဘၣ်ထီဝံၤန့ၣ် တၢ်မူန့ၣ် ဟးဂီၤတကဲတကီလၢၤဘၣ်. အဃိန့ၣ်မး မ့ၢ်မညီမ့ၢ်မၤတၢ်တမံၤန့ၣ် ဘၣ်ဃးဒီးအဝဲသ့ၣ်ယါလဲၣ်, တခံသၢဒီးယုာ်ဒီးမညီလၢကီၢ်ချၢအမံၤ, ယုာ်ဒီးမညီကီၢ်ချၢအမံၤဒီး ဟဲဃ့တဒီစၢ် မညီကီၢ်ချၢအစ့န့ၣ်, ဟဲဃ့လၢဃၢဒီးပညါသးပှၢ်အိၣ်လၢ 78 အစ့န့ၣ်, ပယၤန့ၣ်အီၤ, why? အအိၣ်ဒၣ်အမါန့ၣ် လၢညါ, လၢညါန့ၣ် ဟးဃုဆဲးဖိလၢပညီပိာ်မုၣ်အိၣ်န့ၣ် လီလီၤသးလၢ, ယလါ, မ့ၢ်ညါန့ၣ်, မ့ၢ်ဘၣ်ညါ, ใครตัวไหนมันจะฟัง มึงก็ มึงก็ฟังไปเถอะ แต่ว่าคนที่ စးဒၣ်မုၢ်နံၤယၤ ပှၤကစၢ်ဝဲဒၣ် KNU KTLA KNLA တဃၢဘၣ်နသုခိၣ်ဘၣ်. နဲနဟးတဲဝဲလၢဘၣ်သး နဘၣ်သးအီၣ်ပှၤစ့ဒီး ပှၤငါလီၤနသုလၢ နသုကဟးတဲလီၤတၢ်အံၤ နတဲလဲၤလီၤလီၤ. ပှၤကီၢ်ချၢန့ၣ် အိၣ်မၢမၢခုၣ် အိၣ်မၢခုၣ်ခုၣ် နကဘၣ်ဟဲတဒီစါလီၤတၢ်န့ၣ် နတဒီစါလီၤ ဝံၤတဒီစါလီၤ. တဒီစါဃုာ်ဒီးပှၤသူၣ်က့သးပှၢ်န့ၣ်နီၤ. ယမုၢ်နွံန့ၣ် အသးဖးပှၢ်လံ. နအိၣ်လၢန့ၣ် နတဲဘၣ်နကဲခိၣ်ကဲနၢ် ကဲပှၤခိၣ်ပှၤနၢ် ပလံၣ်ယၤခိၣ်အနၢ်န့ၣ်ဧါ, ဃ့အီၣ်လၢာ်ဒီးပညီသးပှၢ်အကျိအစ့လၢကီၢ်ချၢ, တဲဆါအီၣ်ပှၤကီၢ်ချၢသ့ၣ် ဟဲဃ့အီၣ်ပှၤကီၢ်ချၢအစ့, ထွံၣ်ဒ်န့ၣ် ထွံၣ် ထွံၣ်တြဲၤဆၣ် ယတတဲလီၤတၢ်ဒံးဘၣ်, မၤဆူၣ်ဂံၢ်ဆူၣ်ဂၤ ဟဲမၤလၢယမုၢ်တဂၤ အသးပှၢ်လံ. နတဒီဆူၣ်ဒီမၠိဒီးပညီဘၣ် နဟဲပာ်ဆူၣ်ပာ်မၠိဒီး နဟဲတဒီစါလီၤတၢ်န့ၣ် လၢခံသၢဒီး KTLA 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 မၤနနၢ်မုာ်လဲၣ်. ပှၤအိၣ်လၢကီၢ်ချၢန့ၣ် ပှၤကလုာ်န့ၣ် ပှၤမၤစၢၤလီၤ. ပှၤမ့ၢ်ထံၣ်လၢ KNU မ့ၢ်မၤတၢ်ဂ့ၤန့ၣ် ပှၤတဆါတြီဝဲ KTLA KNU န့ၣ် ပှၤကညီခဲလၢာ်လီၤ. ပှၤမၤတၢ်မ့ၢ်ကဲထီၣ်တခါတခါ မ့ၢ်လဲၤထီၣ်လဲၤထီတခါ ဟဲတဲဟးဂီၤလံနီၤ အဝဲသ့ၣ်အီၣ်ဘၣ်က့ တချုးလၢနဟးတဲဟးဂီၤပှၤကညီမးန့ၣ် က့ၤကူၣ်ဝဲလီၤလီၤက့ၤလၢ နဟံၣ်ပူၤဃီပူၤန့ၣ် နဒံၣ်နဖိန့ၣ် နတလုၢ်အီၤနီတဘျီဘၣ်. ယကူဝဲဘၣ် ကနၣ်န့ၣ် မ့မ့ၢ်နစဲးကဲလီၤ ပှၤကညီလၢနသ့ၣ်ညါနဂံၢ်နကျိၤဘၣ်နနီၢ်ဒိၣ်, နဂံၢ်နကျိၤနပှၤသ့ၣ်ညါအိၣ်ဒီဒူၣ် နပုၢ်နဝဲၢ် မ့ၢ်တမၤနၢၤဘၣ် နဆူၣ်နမၠိမ့ၢ်တမၤနၢၤလၢၤဘၣ်. အဃိန့ၣ် နကဘၣ်ဟးမၤကရီဝဲဒၣ်န့ၣ် ဒီးနီၢ်ဖီလာ်ခံဂၤန့ၣ် လၢဝၣ်ခိၣ် ဝၣ်ခိၣ်လၢာ်န့ၣ် တဒီစါ ကူမံလၢထးယၢ ဘၣ်ဟဲ ပှၤဒ်သိးဒီး စရရါန့ၣ် အမံၤလၢကံၢ်စနါန့ၣ် အအိၣ်ဖဲအဟံၣ်န့ၣ် အိၣ်ဖဲမဲၢ်စလံန့ၣ်, သုဘၣ်ကိးန့ၢ်အမံၤလၢစရရါဘၣ်နီၤ လၢခံန့ၣ် ယုၢ်က့ၤန့ၢ်အမံၤလၢ တဒီစါ ခီၣ်ထါန့ၣ် မ့မ့ၢ်ပယီၤလံအတိၢ်အ့န့ၣ် တဲဆါပှၤကီၢ်ချၢ တဲဆါပှၤကီၢ်ချၢ, ပှၤကီၢ်ချၢကမၤ အဒူၣ်အဒံၣ်ပှၤမၤန့ၣ် ပှၤကျိၣ်ပှၤစ့ဒၣ်ဝဲလီၤ တဃၢဘၣ်နခိၣ်သးဃံဘၣ်, နဘၣ်လဲၤပှၤဃုဝဲထံဖိကီၢ်ဖိလၢကမၤန့ၣ်ဘၣ် ပှၤမဲာ်ချံအိၣ်ခံတိၢ် ပှၤနၢ်ကုအိၣ်ခံကီၢ် ပှၤမဲာ်ချံတဘျီဘၣ်, မဲာ်ချံတဘျီဘၣ်, ယတဟဲတဲတၢ်ဘၣ်န့ၣ် အဃိန့ၣ် နအိၣ်လၢယိၤကီၢ်နကဲပှၤကညီ နအိၣ်ဒီးနခိၣ်ဂီၤယိၤဖိတစဲးဒီး နဘၣ်ထီၣ်ထီနၤ နတဲလဲၤလီၤ, တဲကစၢ်ဒံကစၢ်ဖိတလုၢ်အီၤနီတထံၣ်ဒီးတဲလဲၤလီၤ တဲလီၤဝဲန့ၣ်နကဲန့ၣ် တၢ်ဂ့ၤတအိၣ်ဘၣ်. တၢ်လၢ တၢ်တဲဟးဂီၤပှၤကညီန့ၣ်ဘၣ်ကဒါနၤ, ပှၤမၤတၢ်သ့, ပဝဲပမၤတၢ်တဂ့ၤဘၣ်ဒီး ပကနၣ်ပကွၢ်ယဲန့ၣ်လီၤ တလိၣ်နတဲ, နမူ နီၢ်ဖီလာ်န့ၣ် ဟးတဲလီၤတၢ်ယဲန့ၣ် ဃုလ့လၢနသုဂ့ၢ်ဝံၤလၢနသုမူဒါအိၣ်မနုၤလဲၣ်, သုမူဒါတအိၣ်နီတမံၤဘၣ်. နသုတဲတၢ်ဝဲန့ၣ်မး ဟးဂီၤဒီးဘၣ်ဒိက့ၤလၢခံ နယူခိၣ်နၢ် KNLA ခိၣ်နၢ်န့ၣ်လီၤ. သုတဲဘီန့ၣ် တဲပှၤမ့ၢ်သုမူသုဒါမ့ၢ်တအိၣ်ဘၣ် တဲ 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 တၢခံသၢဒီးပှၤကီၢ်ချၢ KNLA KTLA ဟဲလၢအံၤမ့ၢ် KTLA ကယါနၤဘၣ် တဲတချီဒီးဝံၤ ဘၣ်လၢဟဲတၢ်မၤဒီး ထံထီၣ်တနံၤနံၤ တဲလီၤ, မုၢ်ဟါလီၤတနံၤနံၤ လီၤတဲလီၤ. နကဟးတဲပှၤကညီဆူဂၤန့ၣ် နကဟးတဲပှၤဆူဂၤန့ၣ် မတၤမတၤဂၤန့ၣ် နၤန့ၣ် နဘၣ်လမံၤတအိၣ်နီတစဲးဖိဘၣ်, ဝါပစဲးန့ၣ်မးတအိၣ်ဘၣ်, နုၢ်ပစဲးန့ၣ် မုၢ်မ့ၢ်မံဘၣ်လမံၤလၢၤနၤ ကတဘၣ်, မုၢ်သံၣ်ယၤဘါ မုၢ်ဒဲးယၤ မုၢ်သံၣ်ခိ, မုၢ်မံလူစၢ်မုၢ်ခိ, မုၢ်မ့ၢ်ခဒူလဲၤခါလၢနၤ လီၤမုၢ်စၢၤပှၤဖုပှၤခိၣ်အုၣ်န့ၣ် ဒူလဲၤခီခိၣ်တိၤအံၤဟဲနုာ်လီၤ, လီၤမုၢ်ပှၤဖုခိၣ်အုၣ် လၢခိၣ်အုၣ်န့ၣ်, ဖီမုၢ်ကီၢ်နီၢ်နံၤ โรงพยาบาลนี่ แกจะตายแล้ว มึงไม่ไปสนใจไปดูแลมันเลยเนี่ย แล้วมึงขอทานน่ะ มึงขอเงินเนี่ย မတၤလီၤ မ့ၢ်မုၢ်နွံန့ၣ် အအိၣ်ဝဲ 80 ဘျဲၣ် 90 ဃၣ်ဃၣ်လံ, ပညိၣ်သးပှၢ်မး နဟဲဃ့အီၣ်ကျိၣ်စ့ဒံး, နတဲဆါပှၤကီၢ်ချၢဝံၤဒီး နဟဲဃ့အီၣ်ပှၤကီၢ်ချၢစ့န့ၣ် ထွံၣ်ပြဲးဆၣ် ပှၤကညီလၢအတဲဟးဂီၤ, ပှၤကညီန့ၣ်လၢခံန့ၣ်ဘၣ်ကဒါအီၤလီၤ, တဲဟီ, မုၢ်ဆံးဆံး, ဒီးလီၤမုၢ်ဟါဟါဒီးလီၤ, လီၤလီၤဒီးပှၤကီၢ်ချၢဒူၣ်န့ၣ်, ပှၤကီၢ်ချၢမၤသုတၢ်မနုၤလဲၣ်, ပှၤကီၢ်ချၢန့ၣ်, အိၣ်ဒၣ်တၢ်လီၤ, နသုတခွဲးန့ၣ်လီၤ, နသုအိၣ်လၢ ဒူၣ်န့ၣ်လီၤ, နသုတဒီစါ, နသုတဖဲးသုတမၤတၢ်ဘၣ်, နသုဟးတဒီစါနၢ်, ဒီးသုတဟးတဲအီၤက့ၤပှၤကညီကီၢ်ချၢ, ပှၤအိၣ်လၢကီၢ်ချၢန့ၣ်, ပှၤကကဲ, ပှၤကမၤစၢၤ KNU ဧါ, KTLA ဧါ, KNLA ဧါ, KNDO န့ၣ်, တမ့ၢ်နသုတၢ်ဂ့ၢ်တၢ်ကျိၤဘၣ်, အဝဲသ့ၣ်သးအိၣ်န့ၣ် ပှၤမၤစၢၤဒီးဝဲလီၤ. ပှၤဒ်သိးနၤ နတုၤလၢက့ၤဘံဘူလၢ သုးမုၢ်သံၣ်ဘိအကျါန့ၣ်, မ့ၢ်ကၠိၣ်ထးမလၢအီၤ မ့ၢ်ကၠိၣ် မ့မ့ၢ်မံအနၢ်ခိလၢန့ၣ်, နတၢ်လဲၤကျဲ နတၢ်ဃုဖဲးဃုမၤတအိၣ်လၢၤဘၣ်အဃိန့ၣ်မး, အဝဲနဘၣ်ဟးတဲလီၤတၢ်ယယါန့ၣ်, နမ့ၢ်မၤ social media ဒီး နမၤ social media မး, နမ့ၢ်န့ၢ်ဘၣ်စ့လၢပှၤ နဟးတဲဒၣ်ယဲန့ၣ် ပှၤမ့ၢ်ဟ့ၣ်နၤဒီး နန့ၢ်ဘၣ်စ့မး, နက့ၤကနၣ်ဘီဒီးအါတလၢက့ၤဘီ နၢ်ဟူကဒီးလၢနဟဲဃ့အီၤကဒီး ယမူတဂၤဒီး နအိၣ်လၢလံကဘျၣ်မးလၢညါန့ၣ် အဃိန့ၣ် နတဲမ့ၢ်မုၢ်နွံန့ၣ် ဒီဆူၣ်ဒီမၠိၣ်ဒီးနၤ, ဒီးနဟဲဃ့အီၣ်ဝဲဒၣ် အကျိၣ်အစ့မး အဃိန့ၣ် ပယအီၣ်ယတဲနၤ, ပှၤညါသးပှၢ်ကသံလီၤ နတဲလီၤတၢ်ဘီဃီန့ၣ်, သုးခိၣ်မနုၤလဲၣ် သုးခိၣ်ပညီလံၣ်သုးခိၣ်န့ၣ်မးဝဲန့ၣ်, ယတတဲလီၤဘၣ် ပှၤလံၣ်အသုးခိၣ်နၤန့ၣ် ယတဲနၤ ယမူန့ၣ် သးဖးပှၢ်လံ, ပအိၣ်အနံၣ်လၢကယဲၢ်ကကၢ်လီၤ, ဟဲဃ့အီၣ်ပှၤစ့တဲလၢဒီဆူၣ်ဒီမၠိ နတဒီဆူၣ်ဒီမၠိမး, မုၢ်ဆံးဆံးဒီးဟဲတဲလီၤ KNLA, KNLA, KTLA, KTLA, KTLA လဲၤမၤဝဲတမုၢ်နံၤလဲၣ်, နကဟးတဲပှၤကညီ နတဲလီၤက့ၤလၢနကစၢ်သးန့ၣ်, နဖိနအိၣ်သၢဂၤ ပိာ်မုၣ်ခံသၢဂၤ, နတကွၢ်ဒိၣ်ဒီးနီတစဲးဘၣ်. နဘါန့ၣ်မံလၢတၢ်ဆါဟံၣ်န့ၣ် လၢအီထီခိၣ်န့ၣ် လၢခံသၢဒီး ပှၤကတ့ KTLA အခိၣ်ဂီၤဒီး ပှၤတ့ မ့ၢ်ဃုဘၣ်နခိၣ်သးဃံကကလဲၣ်, နနီၢ်နီၢ်ဖီလာ်ခံဂၤန့ၣ်, မ့ၢ်နီၢ်ဖီလာ်တဂၤလၢက့န့ၣ် ယကနၣ်ဒီး ဟဲဒီးထါမ့ၢ်ဒီးဒ်သိးဒီးယၤလီၤမလဲၣ်, အိၣ်သက့လုၢ်ဒ်သိးဒီးယၤလီၤမလဲၣ်. နသုသက့လုၢ် နသုတဖှဲးန့ၣ် နသုအါတလၢဝဲဟီ, နသုဆိကမိၣ် KT ပှၤသက့လုၢ်အတၢ်ဂ့ၢ်န့ၣ် ပှၤတသ့ၣ်ညါဘၣ်, ယသ့ၣ်ညါဒီဒူၣ်လီၤ. နသုတဲလီၤတၢ်န့ၣ် သုကိာ်ပူၤတဘှဲးနီၢ်ကီၢ်ကီၢ်ဒီး, ဒီးတဲက တဲဒၣ်သု သုခိၣ်သုနၢ်ဒူန့ၣ် လၢသု ပာ်ဒိၣ်ပာ်ထီဝဲဒၣ်အမံၤန့ၣ် သံကွံာ်တဂၤဖိ, သံကွံာ်လၢအဝဲသ့ၣ်တၢ်ကတိၤတဂၤဖိတဂၤဖိလီၤမး. တၢ်လၢနကူၣ်ဟးဂီၤပှၤန့ၣ် ဘၣ်က့ၤတၢ်ပှၤလီၤ. ဒီး KTLA အတၢ်ဂီၤ ယဒိလီၤမး ပလဲၤတဟဲဖီၣ်ယၤနီတဂၤမး, မ့ၢ်ပလဲၤဟဲဖီၣ်ယၤမး, နယိၤပလဲၤန့ၣ် မ့ၢ်ဟဲဖီၣ်ယၤမး. ပှၤကမၤတၢ်တမံၤတမံၤန့ၣ် ပှၤဃုဘၣ်အဝဲသ့ၣ်အခိၣ်သးဃံ, မ့ၢ်ဘၣ်လုၢ်အီၣ်ပညီၤဂၤ, တဘၣ်လုၢ်အီၣ်ပညီၤဒီးဟဲဃ့သဒီစၢ်ပၠးတၢ်လၢခံန့ၣ် ပညီၤဒ်သိးဒီး ကၠီၤရၢရၢန့ၣ် သုဘၣ်ယီၢ်က့ၤန့ၢ်အမံၤလၢ သဒီစၢ် ခီၣ်ထါမးဝဲန့ၣ် ခီၣ်ထါမး, ယတၢ်ဆၢကတီၢ်တအိၣ်ဘၣ်လၢယကတဲလီၤတၢ်န့ၣ်ဘၣ်, မ့ၢ်ယကနၣ်ဘၣ်ဒီး အဝဲ သဒီစၢ် သဒီစၢ် သဒီစၢ်လၢဃုာ်ဒီးပှၤသးပှၢ်န့ၣ်တဲ, ဒီးလၢပာ်ဆၢပၠးမံဒီးပှၤသးပှၢ်, သဒီဆၢဒီမံနီတစဲးဘၣ်, မၤဆူၣ်ဆူၣ်ဟဲမၤလၢ ယမံၤအတီၤ အမဲာ်သၣ်အလီၢ်ဂ့ၤလၢထီၣ်ခံဆွံ, ပနၢ်ခံဆွံန့ၣ်, တဲလီၤတၢ်န့ၣ်ပၢ်မၤဂၤအမါန့ၣ်, အမါန့ၣ် အမၤကဲဆိသရၣ်မုၣ်ဖဲဘၣ်ဘီၣ်န့ၣ်မး, တဘၣ်, ယမ့ၢ်တဲလီၤညီတလိၣ်ဟဲဃုဝံသးစူၤယၤဘၣ်, တလိၣ်ဟဲတဲတၢ်ဘၣ်, ယလ့ငါမုၢ်နံၤခါနုာ်လၢနၤ, မုၢ်ယၤမ့ၢ်ခဲအံၤနၤ, နမၤ ယမၤနၤတဘျီန့ၣ်, နဟံၣ်ဖိဃီဖိန့ၣ် ဘူးကဟးဂီၤန့ၣ်, နတသ့ၣ်နီၣ်ဘၣ်ဒံးဘၣ်နီၤဝဲန့ၣ်. ဝံယနၢ်ဟူလၢ တဲဆါပှၤကီၢ်ချၢ, ဟးဃ့အီၣ်ပှၤကီၢ်ချၢအစ့, အမဲာ်သၣ်န့ၣ် ထီၣ်ခံဆွံမးဂ့ၤဒံး, အမဲာ်သၣ်ဒံးလီၤ. ဒီးကတဲဘၣ်ဝဲလၢဟးမၤစၢၤမညီၤ, ပှၤဒ်သိး ကၠီၤရၢရၢကံၢ်စနါန့ၣ် ကဟးမၤစၢၤမနုၤလဲၣ်, တဲဝဲအမူအဒါအိၣ်လၢအဖုစိာ်ဖုန့ၣ် အမူအဒါအိၣ်မနုၤလဲၣ်, ဟးသံတၢ်ဟးလိာ်မၤကဆှီတၢ်လီၤ. အမါန့ၣ်သိၣ်လိတၢ်ဖဲ ဘၣ်ဘီၣ်န့ၣ် အမါန့ၣ်ကဲဆိသရၣ်မုၣ်ဝဲန့ၣ်, တဲတဲတဲလီၤ, တနံၤနံၤဟးတဲ, ခံနံၤနံၤဒီးဟးတဲ, ถ้ามึงไม่หยุดพูดนี่ กูจะโทรหาพ่อตามึงเลย กูจะเอาให้มันรู้ไปเลยเนี่ย တဲထီၣ်က တဲထီၣ်က KTLA KTLA မၤတၢ်မနုၤလဲၣ်, နမ့ၢ်ဘၣ်သးမၤစၢၤ KNU ဒီး KNLA ဒီးမၤစၢၤမး, ပဝဲသ့ၣ်ပအိၣ်သုးက့လွံၢ်သ့ၣ်လီၤဒီး နဆိကမိၣ်ပှၤမဲာ်ချံဘျီၣ်ပှၤနၢ်ပူၤတအၢဧါ, တဲဒီးယုၢ် တဲတဲတဲ တဲဒီးယုၢ် နၤန့ၣ်နတၢ်မဲတအိၣ်နီတမံၤဘၣ်. ဟးသဒီစၢ်ပှၤကီၢ်ချၢက့မုၢ်ဒီး ဟးတဲက့ၤပှၤကီၢ်ချၢယဲန့ၣ်, မဲာ်သၣ်လီၤဂာ်လၢထီၣ်ခံဆွံသဒီစၢ် ကွၢ်ဒီးဒ်ယဲဒ်ဖ့ဘၣ်ယမဲာ် ဒ်ယဲဒ်ဖ့ဘၣ်ယမဲာ်လီၤ. ယၤန့ၣ်က့ယဟဲသုးက့လွံၢ်လီၤ ပှၤသုးက့လွံၢ်လၢ ပှၤကညီတဂၤတဂၤန့ၣ် ပှၤကမၤစၢၤမတၤလဲၣ်မတၤလဲၣ်, မ့ၢ်အဘၣ်ဃးဒီးသုယဲလဲၣ် ပှၤလၢတၢ်သးအိၣ်လီၤမးအဝဲန့ၣ်, မ့ၢ်ဃုဘၣ်နခိၣ်သးဃံယဲလဲၣ်, ပှၤ နၢ်ဒီးမုၢ်ဆံးဆံးဒီး ဘၣ်ထံၣ်ဘၣ်ဒီး ထွံၣ်ခံဒုန့ၣ်လဲၤလီၤ, ထွံၣ်ခံဒုန့ၣ်လဲၤလီၤ, ထွံၣ်မိၢ်ဒီးထွံၣ်ဖးခံဒုန့ၣ်လဲၤလီၤ. အတဲဝဲဒၣ်လၢပှၤဟဲတဲဆါအဝဲသ့ၣ်အခိၣ်အနၢ်, ပှၤတတဲဆါသုခိၣ်သုနၢ်နီတဂၤဂၤဘၣ်, သုခိၣ်သုနၢ်န့ၣ် ယခိၣ်ယနၢ်ကလီၤ. နက့ယတအီၣ်ဘၣ်, တၢ်ဒူၣ်ဝဲန့ၣ်အမံၤနီၢ်ဂၤဘၣ် ယကစၢ်ဘၣ်မၤန့ၣ် ယကစၢ်ဘၣ်လုၢ်အီၣ်ယသးလီၤ, ယတခဲဘၣ်, သုကမၤမနုၤလဲၣ်န့ၣ် မၤမၤ, လၢသုထံၣ်လၢအဂ့ၤန့ၣ်မၤ, နာ်က့န့ၣ် ဟဲဘံဘူလၢယမူအဖါတံၢ်အတီၤတဂ့ၤဒီးဝံၤလီၤ. မုၢ်မုၢ်နွံတဂၤသးပှၢ်လံန့ၣ်, လဲၤဘၣ်ဃးရနၢၤကလီၤန့ၣ် လဲၤပာ်ဆွ့ပာ်မၠိဒီးအီၤကလီၤ, နဘၣ်ဟးဃ့အီၣ်ပညါသးပှၢ်က့န့ၣ် လဲၤဒီဆွ့ဒီမၠိ တဒီဆွ့ဒီမၠိန့ၣ် နီၢ်ကဲကဲဘၣ်. ယအိၣ်သုးက့လွံၢ်ဒီး, လၢညါန့ၣ် ပယီၤတအိၣ်နီတဂၤမ့ၢ် ယအိၣ်သုးက့လွံၢ်န့ၣ်ဘၣ်. သုလဲၤထီၣ်မနုၤလီၤန့ၣ် လဲၤခးမနုၤလီၤ နဟးခးဒီးပှၤလံတဘ့ၣ်ဝံၤတဘ့ၣ်တဘ့ၣ်ဝံၤတဘ့ၣ်လီၤမး. နီၢ်ဆၢတိၢ်ဒီးနန့ၣ်တလီၤဆီလိာ်သးဘၣ်. အဝဲကီဟးခးပညီအထံၣ် မ့ၢ်နဟးခးပညီလံ. ယဆိကမိၣ်န့ၣ် အပှ့ၤတူလီၤနသုခံဂၤန့ၣ် တလၢကဆီကဲး လၢအံၤပှၤသုးက့လွံၢ် လၢအံၤပှၤသုးက့လွံၢ်လၢ သ့ၣ်ညါတၢ်အိၣ်ဒီဒူၣ်လီၤ. တလဲၤအီၣ်ပှၤဒူၣ်ဝဲန့ၣ်အမံၤ, တဲတခံသၢတဲသုးက့လွံၢ်ဒီး, ပဝဲနာ်က့ပဆွ့ပမံၤ ပသ့ၣ်ညါတၢ်အိၣ်ဒီဒူၣ်လီၤ. ပတဲဒီးဟဲတဲထီၣ်ဘၣ်ခီ, ပှၤသုးက့လွံၢ်အခိၣ်အနၢ်ဒူၣ်မတၤလဲၣ်, ခိၣ်နၢ်မတၤမတၤလဲၣ်. တၢ်ကရၢကရိမနုၤလဲၣ် တဟဲလုၢ်အီၣ်ယၤနီတစဲးဘၣ်. ယကစၢ်မၤတၢ်တၢ် ယကစၢ်လုၢ်အီၣ်ဒီးယတၢ်လီၤ. ယမိၢ်ယပၢ်ယပုၢ်ယဝဲၢ်န့ၣ် ကတဟဲလုၢ်အီၣ်ဝဲနီတဂၤဘၣ်. ပတလဲၤအီၣ်ဘၣ်အဝဲသ့ၣ်မံၤဆူနီတစဲးဘၣ်. ယအိၣ်လၢသုးက့လွံၢ်ဝဲန့ၣ်, သုးက့လွံၢ်န့ၣ်က့ မတၤလဲၣ် ခိၣ်နၢ်မတၤလဲၣ်, တဟဲဒိးအီၣ်ယၤမံၤနီတဂၤဘၣ်. ယတလဲၤအီၣ်ဘၣ်အဝဲသ့ၣ်မံၤဘၣ်. တဲတၢ်တဲတၢ်ဒီး ဟးမၤလၢပှၤသူၣ်က့သးပှၢ်ဒီး တဒီစၢ ထွံၣ်တြဲၤဆါဒူၣ်ဝဲန့ၣ်, မၤဒၢထီၣ်ပှၤပိာ်မုၣ်ဖိအိၣ်, တဲဒၣ်န့ၣ် အမဲာ်သၣ်ယိန့ၣ်လၢ ပနၢ်လံမ့ၢ်ဂ့ၤန့ၣ် နမဲာ်သၣ်န့ၣ်ဒံး, နဖိန့ၣ်သၢဂၤန့ၣ် နတကွၢ်နီတဘျီဘၣ်, နတလုၢ်အီၣ်လုၢ်အီဘၣ်. အိၣ်လၢတကိးလၢန့ၣ် အဖိန့ၣ်အိၣ်ခံဂၤ ပိာ်မုၣ်, အိၣ်လၢကၠနဘူရံန့ၣ်တဂၤ, ไอ้ปอ ถ้ามึงดูนะ มึงก็พวกมึงนะ กูจะบอกอะไรให้มึงรู้ด้วยนะ ไอ้พวกมึงนี่ชื่อไอ้กี้ใช่ป่ะ กูจะเปลี่ยนชื่อให้นะ ไอ้ขอทาน KTLA KNU เขาจะทำอะไรก็มันก็เรื่องของเขานั่นแหละ พวกมึงอะ หยุดพูด หยุดได้แล้ว พูดหยุดตั้งนานแล้ว กูนี่ดูอยู่เนี่ย ช่วยอะไรก็ไม่ได้ ทำอะไรก็ไม่ได้สักอย่าง มีแต่ขอเงินคนเมืองนอก บอกว่าคนเมืองนอกนี่อย่างงู้นอย่างงี้ တၢ်မံတၢ်လူကတၢ်စောင့်တၢ်ဟူးန့ၣ်စောင့်ဟူးန့ၣ် จะบอกให้ ตาไม่ได้บอกหูไม่ได้อื้อตื่นขนาดนั้นหรอก อะไรมันรู้ดีแล้วรู้ว่าอะไรไม่เป็นอะไร มึงก็พวกมึงนี่ แล้วก็อีผู้หญิงคนนึงเนี่ย ที่มันมาจากนอร์เวย์เนี่ย ฟังตั้งนานแล้ว กูไม่ได้ กูอยู่เนี่ย ตะเกียบลุยนั่นแหละ กูไม่ได้แดกข้าวใครหรอก กูแดกข้าวตัวเองนั่นแหละ แล้วพวกมึงนี่ขอตังค์คนเมืองนอกนี่ขอตังค์ใคร ป้ากูนี่แหละ มึงบอกมึงไปยากกับป้ากูเนี่ย เหี้ย กูจะบอกให้นะ လၢလီၤတၢ်မုၢ်ဆံးဆံးမုၢ်ဟါတဲမညီ ယဟဲသုးက့လွံၢ်လီၤလၢအံၤ နဆွေနမျိုးမံကနၣ်မံတမမ နဖီလာ်ဆွေမျိုးကနၣ်မံတမမ ဟဲတဲဟဲစၢၤ ယဟဲလၢသုးက့လွံၢ်လီၤ ယတအီၣ်သုမံၤနီတဂၤဂၤဘၣ်. ယပုၢ်ယဝဲၢ်ယမိၢ်ယပၢ်နက့တဟးအီၣ် ခိၣ်နၢ်ဒူၣ်ဝဲန့ၣ်အမံၤနီတဂၤဂၤဘၣ်. တခံသၢသုးက့လွံၢ် သုးက့လွံၢ် သုမ့ၢ်လီၤကၠီၤရၢရၢဟဲလီၤကတိၤဒၣ်န့ၣ် သဒီစၢပှၤန့ၣ်အမံၤလၢသဒီစၢနဟူ သဒီစၢ ขอทาน ဟးဃ့အီၤလၢ တဲဆါပှၤကီၢ်ချၢ ဟးဃ့အီၤပှၤကီၢ်ချၢအစ့ ယကနၣ်န့ၣ်နဖးယံာ်လံ. အမဲာ်သၣ်န့ၣ်မ့ၢ်ပနၢ် အမဲာ်အလံၣ်န့ၣ် အမဲာ်သၣ်ဂ့ၤန့ၣ် အမဲာ်သၣ်ဒံး ပနၢ်လံၣ်န့ၣ်ဂ့ၤဒီးကရၢရၢမဲာ်သၣ်ဒံးအဃိန့ၣ် ဟဲနုာ်လီၤကွၢ်လၢ ဟဲနုာ်လီၤကွၢ်မ့ၢ်အါဒံး ယဟဲလၢသုးက့လွံၢ်လၢယသုးက့လွံၢ် KNA ယၤ KTLA ယၤ ပှၤမ့ၢ်မၤတၢ်တမံၤမံၤန့ၣ် ပှၤမၤတၢ်မ့ၢ်လဲၤထီၣ်လဲၤထီၣ်တကဲးန့ၣ်နၤ အဝဲသ့ၣ်ညိဟဲလီၤတဲလံနၤ တဲတကးဘၣ် က့ၤစီၤဖှိၣ်ထီၣ်ဒၣ်အသးဒံးဟီဒံး နသုတဲလၢပှၤ KTLA ဧါ, ပှၤကီၢ်ချၢမၤစၢၤပှၤ KTLA န့ၣ် ပှၤအိၣ်လၢကီၢ်ချၢန့ၣ် ပှၤမဲာ်ချံအိၣ်ခံတိၢ်, ပှၤခိၣ်နူာ်န့ၣ်ဂ့ၤန့ၢ်သုကိးနီၣ်ဒံး, ပှၤကမၤစၢၤမတၤလဲၣ်, ပှၤကမၤစၢၤ KNU KTLA KNLA န့ၣ် တလိၣ်နသုဟးတဲဘၣ်. ယဆိကမိၣ်န့ၣ် နနီၢ်ဖီလာ်နီၢ်ဆူၣ်ဒိၣ်ဝဲန့ၣ် ဟးတဲလီၤန့ၣ် ဆိကမိၣ်န့ၣ် ပှၤတမၤစၢၤသု company လၢနသုသူၣ်ထီၣ်လၢၤဘၣ်, နသုဟးမၤထီၣ်ဝဲန့ၣ် ပှၤတမၤစၢၤသုအါအါလၢၤဘၣ်အဃိန့ၣ် နသုကိၢ်သးဂီၤအဃိန့ၣ် နသုဘၣ်ဟးတဲလီၤမးဝဲန့ၣ်. ယကနၣ်ဒီး သုးက့လွံၢ်ဒီး ယဟဲလီၤလၢသုးက့လွံၢ်မးလၢ နသုတဲသုလဲၤခးတၢ်ဖဲလဲၣ်ဖဲလဲၣ် မီထၣ်မနုၤမတၤ လ့ကဘျုးလ့ကဘျၣ်ဖဲလဲၣ်, ယအိၣ်လၢညါန့ၣ် ပယီၤဖးအိၣ်နီတဖျၢၣ်ဘၣ် ယကတဲသုတၢ်လီၢ်ဝဲန့ၣ်, အိၣ်ထဲပှၤကညီလီၤ. အဝဲန့ၣ်လၢမနုၤအဃိလီၤန့ၣ် သုက့ၤဆိကမိၣ်ဒၣ်က့ၤ နမ့ၢ်သုတဲလီၤတၢ်န့ၣ် သုမၤဒ်သိး သုဆိကမိၣ်ဒ်သိး ပှၤဟဲလၢသုးက့လွံၢ်န့ၣ်တအိၣ်နီတဂၤ, ပှၤလၢသုးက့လွံၢ်န့ၣ်အိၣ်ဒီဒူၣ်လီၤ ပှၤတဟဲတဲလီၤတၢ်ဘၣ်. ပှၤတတဲဆါသုခိၣ်သုနၢ်ဘၣ်. ပှၤတတဲဆါခိၣ်နၢ်ဘၣ်. တၢ်ကတိၤလၢနသုတဲန့ၣ်ဟဲထီၣ်လၢသုကီၢ်ပူၤလီၤ. ပှၤတဂၤဂၤလၢ်လၢ်မ့ၢ်မၤတၢ်မ့ၢ်ဂ့ၤန့ၢ်သုန့ၣ်မး သုထံၣ်တသ့ဘၣ် သုအိၣ်တသ့ဘၣ်. နသုကစၢ်န့ၣ် မတၤလီၤဝဲန့ၣ် သဒီစါလီၤ. သုဟးသဒီစါဒၣ်န့ၣ် သုဟးသဒီစါလၢကဒီးပှၤသးပှၢ်, ယမုၢ်ဂၤမုၢ်နွံန့ၣ် အသးဖီပှၢ်လံ, နံၣ်ဘူးကအိၣ်လၢအကယၤလံ, နဟဲသဒီစါန့ၣ်နဝဲ ကရရ ဒီးမူန့ၣ် နဟးတဲဟးဂီၤပညီ နတဲလၢပညီမၤတၢ်ကန့ၣ်တဘၣ်တဘၣ်ဘၣ်န့ၣ်, ပှၤကမၤခ့ ကီၢ်သူလ့ၤအ idea ပှၤကမၤမနုၤလဲၣ်, ယမၤဒီးဟဲဖီၣ်ယၤမး, ယမၤ အံၤလၢယမၤယတၢ်အိၣ်ဒီးအံၤ, ဟဲဖီၣ်ယၤဘၣ်အံၤ, ဟဲဖီၣ်ယၤဘၣ်, မတၤတဂၤလဲၣ် ကဟဲဖီၣ်ယၤလဲၣ် ဟဲဖီၣ်ဘၣ်အံၤ, ယပူၤဝံၤဒီးလံလဲၣ် တဲလီၤမညီမၤ ID ဒီး ID ဒီး နကလဲၤလၢကီၢ်ချၢမတၤလဲၣ်, န ID န့ၣ် နလဲၤကီၢ်ချၢနီတဘ့ၣ်ဘၣ်, အမဲရကၤ ID အီၤန့ၣ် လဲၤလၢတန့ၢ်နီတမံၤဘၣ်, ယူၤ ID န့ၣ် နကလဲၤလၢမတၤကီၢ်မတၤကီၢ်တန့ၢ်နီတမံၤဘၣ်, ပှၤလဲၤလၢထံကီၢ်တဘ့ၣ် ပှၤဘၣ်ဟးဒီး passport လီၤ, တဲဒၣ်န့ၣ် တဟဲကွၢ်တၢ်ဘၣ်, တဲလဲၤလီၤ တဒီစါ ဟးတဒီစါလီၤဒၣ်န့ၣ်, ပှၤကီၢ်ချၢန့ၣ် ပှၤဘၣ်မၤဒၣ်လၢအံၤ, ပမၤဒၣ်န့ၣ်, နကတဲန့ၣ် နတဲ နကဟးတဲဖဲလဲၣ်နဟးတဲ, တခံတဲဒီး KTLA, KTLA, KTLA မၤမနုၤလဲၣ် ပှၤတမၤစၢၤနသုဘၣ်အဃိန့ၣ် နသုဘၣ်ကိၢ်ဘၣ်ဂီၤအဃိန့ၣ်ဧါ, သုဘၣ်ကိၢ်ဘၣ်ဂီၤအဃိန့ၣ်ဧါ. တဲလီၤတကးဒံးဘၣ်ဒီး, ဟဲဃ့သဒီစါအီၤတၢ်ဒီး, ဃ့လီၤဃ့သ့ၣ် ဃ့ဆူမဲာ်ညါဆူဂၤ နဆူၣ်နမ့ၢ်အိၣ်မး, နဆူၣ်နမ့ၢ်ဒိၣ် နက့ၤတဲဝဲ နဟဲသဒီစါဝဲသ့ၣ် လဲၤလီၤ ဟဲမၤလၢယမုၢ်ဂၤတဂၤ ယမုၢ်ဂၤန့ၣ်အိၣ်တဘျုးနံၣ်လံ, ကအိၣ်အါနံၣ်လၢကယၤလီၤ, နဘၣ်ဟဲသဒီစါန့ၣ် မၤ, ယယီၢ်တ့ၢ်နကိာ်ပူၤန့ၣ်မၤဒီးယၤအံၤ, ဟဲလၢယဂၤ ယယီၢ်တ့ၢ်နကိာ်ပူၤဒံး တဲတဘီန့ၣ် မနုၤလဲၣ်, တဲလီၤဘီကိးနံၤကဲး. ယဆိကမိၣ်န့ၣ် ယကအိၣ်ဖျဲၣ်ဘၣ်လၢနမဲာ်ညါဒံး. သုးက့လွံၢ်န့ၣ် ယအိၣ်လၢညါထံၣ်ပယီၤနီတဂၤဘၣ်, ပယီၤက့မး, လီၤကီထံၣ်ပယီၤတဂၤမးဃုတမဲာ်တဘၣ်ဘၣ်. အဝဲန့ၣ်နက့ၤဆိကမိၣ်ဒၣ်က့ၤမး, ဖီမတၤ ဖီမတၤ, ဖီအိၣ်ဖဲလဲၣ်ဖဲလဲၣ် ဖီအိၣ်နီတဖျၢၣ်ဖျၢၣ်ဘၣ် တၢ်လီၢ်ဝဲန့ၣ်လၢညါန့ၣ်. ဒီးဘၣ်ဆဲးလီၤဖိလၢနမံၤပှၢ်အိၣ်ဒံးကးသၢ ယဆိကမိၣ်မ့ၢ် ဟးသဒီစါ, ကစၢ်ဒံကစၢ်ဖိဟးတဲဂ့ၤလီၤတၢ်လဲၤလီၤ, သဒီစါဒီးလဲၤသဒီစါလၢယမုၢ်ဂၤဖးတံၢ်အတီၤ, နမဲာ်သၣ်န့ၣ် ယကနၣ်ပနၢ်လံနဂ့ၤဒံး နမဲာ်သၣ်ဒ်ယတဲနၤ, ဘျီတဲဒီးပှၤကီၢ်ချၢ ပှၤကီၢ်ချၢ ပှၤအိၣ်လၢပှၤကီၢ်ချၢန့ၣ် ပှၤကမၤမနုၤလဲၣ် တလဲၤဘၣ်ဃးဒီးနၤဘၣ်. နနီၢ်ဆၢတိၢ်ခံဂၤန့ၣ် နသုကမၤမနုၤလဲၣ်လဲၣ်န့ၣ်မၤ, ဟဲမၤလၢယဆွေယမျိုးအကျါတဂ့ၤ. ယကနၣ်ဒၣ်န့ၣ်ဒုးအီၤဒီး တၢ်ဒ်ယဲၢ်ဒ်ယဲၢ်ထီၣ်ဝံၤ, သုးက့လွံၢ်ဒီးယဲၢ်ပှၤသုးက့လွံၢ်လီၤ. ကနၣ်မ့ၢ်တမုာ်ဘၣ်န့ၣ်, တဲန့ၣ်ပၣ်ဃုာ်ဒီးသုမူသုပၢ်သုဆွေသုမျိုးန့ၣ် သုကနၣ်မ့ၢ်တမုာ်ဘၣ်န့ၣ်မး, မတၤဆွေမတၤတမျိုးလၢ ကနၣ်ဝဲမ့ၢ်တမုာ်ဒံးဘၣ်န့ၣ်, ဟဲတဲလၢယၤအံၤ ဟဲတဲဟီ, မ့ၢ်ပှၤကီၢ်ချၢန့ၣ် မ့ၢ်မၤကမၣ်သုတၢ်မနုၤလဲၣ်, ပှၤကမၤ တၢ်ဂီၤဒီးဘၣ်ဃးဒီးသု, ယတၢ်ဂီၤအိၣ်လီၤလၢအံၤ, ယကီၢ်သူလ့ၤအ ID card န့ၣ်အိၣ်လီၤ ပလီၢ်မၢ် တၢ်ကဟဲဖီၣ်ယၤလၢ ကၠီၤရၣ်ထွံၣ် ဘၣ်အၢမဲာ်သၣ်တဲဝဲဒၣ်, အပျဲၢ်အဖိတအိၣ်ဘၣ်, အပျဲၢ်တအိၣ်အဖိတအိၣ်ဘၣ် နကဲတဘၣ်ဃးဒီးနၤ, ပှၤလၢကမၤန့ၣ်ပှၤကမၤ, မ့ၢ်အဘၣ်ဃးဒီးနၤဒ်လဲၣ်. ထွံၣ်တြဲၤဆါဟးသဒီစါဆါ အမိၢ်အပၢ်တကွၢ်ထွဲ အဖိအလံၤတကွၢ်ထွဲဘၣ်, ဟးသဒီစါဒီးဟးတဲဂ့ၤလီၤအသး. ပှၤလၢထံၣ်လီၤယ live ဝံၤဆှၢလၢကၠီၤရၣ်အိၣ်ကၠီၤ သဒီစါဒီး သဒီစါမုၣ်ဒီးသဒီစါခွါခံဂၤန့ၣ် အအိၣ်န့ၣ်.